ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိယစံးဘျုးဘၣ်ကစၢ်ယွၤဒိၣ်မး, မ်ကစၢ်အမံၤကဒိးဘၣ်တၢ်လၤကပီၤအစိၤစိၤဃၣ်န့ၣ်တက့ၢ်. ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်, ယဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်အမံၤ, မ်သုဘၣ်မုာ်တက့ၢ်. တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢကစၢ်ယွၤဟ့ၣ်ဒံးယၤတၢ်မူ, ဒီးကစၢ်ယွၤဟ့ၣ်ယၤတၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်လၢယကတဲဖျါထီၣ်ဘၣ်ကစၢ်ယွၤတၢ်မၤဂ့ၤမၤဝါ. တနံၤညါအံၤ ယသးအိၣ်ဟဲဟ့ၣ်ဂံၢ်ဟ့ၣ်ဘါသုလၢကစၢ်ယွၤကလုၢ်ကထါ, တၢ်ဟ့ၣ်ဂံၢ်ဟ့ၣ်ဘါလၢတနံၤညါန့ၣ် ယပာ်လီၤအခိၣ်တီလၢတၢ်အဲၣ်တၢ်ကွံ, ဒီးပကကွၢ်လံာ်စီဆှံဖဲ 3 ကရံၣ်သူး 13 ဆၢဖိ 13, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၢ်, ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ကစၢ်ယွၤကလုၢ်ကထါတဲဝဲဒၣ် တၢ်နာ် တၢ်မုၢ်လၢ်ဒီးတၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၢ်ဒီးတၢ်အဒိၣ်ကတၢၢ်န့ၣ် လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. ကစၢ်ယွၤကလုၢ်ကထါတဲဒၣ်လၢ ကစၢ်ယွၤန့ၣ်အဲၣ်ဆိပှၤ, တမ့ၢ်ပအဲၣ်ဆိကစၢ်ယွၤဘၣ်. ကစၢ်ယွၤန့ၣ်အဲၣ်ပှၤအဃိန့ၣ် ကစၢ်ယွၤတ့လီၤပှၤ ကစၢ်ယွၤတ့လီၤပှၤလၢတၢ်သးမုာ်ဖီခိၣ်လီၤ. ဒီးကစၢ်ယွၤတ့လီၤပှၤန့ၣ် ကစၢ်ယွၤထံၣ်ဝဲလၢအဂ့ၤလီၤ. တမ့ၢ်ကစၢ်ယွၤတ့လီၤပှၤလၢတၢ်ကၢၣ်တၢ်ကျူအဖီခိၣ်ဘၣ်. အဃိန့ၣ် ဖဲပအိၣ်မူအခါန့ၣ် ပဘၣ်သ့ၣ်ညါလၢကစၢ်ယွၤန့ၣ်အဲၣ်ဆိပှၤလီၤ. တမ့ၢ်ပအဲၣ်ဆိကစၢ်ယွၤဘၣ်. ပဝဲဒၣ်ပတ့လီၤတၢ်တသ့ ပမၤတၢ်တသ့နီတမံၤဘၣ်. ပဝဲဒၣ်န့ၣ် ပလုၢ်ပပှ့ၤတအိၣ်နီတမံၤဘၣ်. ကစၢ်ယွၤ အတၢ်အဲၣ်ခဲလၢာ်လီၤ. ပမ့ၢ်ဂံၢ်ထီၣ်ဒွးထီၣ်က့ၤပမုၢ်နံၤသ့ၣ်တဖၣ်န့ၣ်, လံာ်စီဆှံဆူမဲာ်ညါတဆၢန့ၣ်တဲဒၣ်လၢ ရိမ့ၤအဆၢဒိၣ် 13 ဆၢဖိ 10 န့ၣ်ဒီး တဲဒၣ် တၢ်အဲၣ်န့ၣ် တမၤအၢဘၣ်ပှၤအိၣ်လၢအဃၢၤနီတမံၤဘၣ်. မၤသးဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢပှဲၤထီၣ်တၢ်သိၣ်တၢ်သီလီၤ. ပအိၣ်မူအခါ ပမ့ၢ်သ့ၣ်ညါလၢကစၢ်ယွၤန့ၣ်အဲၣ်ပှၤ, ပမ့ၢ်သ့ၣ်ညါလၢကစၢ်ယွၤဆိၣ်ဂ့ၤပှၤ ပတမၤအၢဘၣ်ပှၤလၢပဃၢၤဘၣ်. ပမ့ၢ်ပလၢဘၣ်ကစၢ်ယွၤတၢ်အဲၣ်န့ၣ် ပတဟးတဲဆါပှၤညီဘၣ်, ဒီးပကတကတိၤအၢပှၤညီဘၣ်, ဒီးပတဆိပှၤအဂၤဘၣ်. အဃိန့ၣ် တၢ်အဲၣ်န့ၣ်မ့ၢ်တၢ်မၤလၢပှဲၤထီၣ်တၢ်သိၣ်တၢ်သီ, ကစၢ်ယွၤကလုၢ်ကထါန့ၣ်တဲဒၣ်ယဲန့ၣ်, ပမ့ၢ်တသ့ၣ်ညါလၢကစၢ်ယွၤအဲၣ်ပှၤဘၣ်, ပမ့ၢ်တသ့ၣ်ညါလၢကစၢ်ယွၤဆိၣ်ဂ့ၤပှၤဘၣ်, ပမ့ၢ်တသ့ၣ်ညါလၢကစၢ်ယွၤအဲၣ်ဆိပှၤဘၣ်န့ၣ် အဝဲကဲပကမၤအၢဘၣ်ပှၤအဂၤ ဒီးပကကတိၤအၢဘၣ်ပှၤအဂၤ. အဃိန့ၣ် ဖဲရိမ့ၤဆၢဒိၣ် 5 ဆၢဖိ 8 န့ၣ်တဲဒၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံဒီးပှၤလီၤ. နၤဒီးယၤန့ၣ် ပဟဲလီၤစၢၤလီၤသွဲၣ်လၢတၢ်ဒဲးဘး, ဘၣ်ဆၣ်တၢ်ကမၣ်န့ၣ်ပမၤ, တၢ်ဒဲးဘးဒီးတၢ်ကမၣ်ခံခါန့ၣ် ပပျၢ်တသ့ဘၣ်. ပကစၢ်ပျၢ်တန့ၢ်ဘၣ်, ပှၤအဂၤစ့ၢ်ကီးဟဲပျၢ်ပတၢ်ကမၣ်တသ့ဘၣ်, ဟဲပျၢ်ပတၢ်ဒဲးဘးတသ့ဘၣ်. အဃိန့ၣ် ကစၢ်ယွၤန့ၣ် အဲၣ်ဘၣ်ပှၤသးကညီၤပှၤအဃိန့ၣ် ဟ့ၣ်လီၤဝဲဖိခွါကစၢ်ယ့ၣ်ၡူးခရံာ် လၢကဘၣ်ဟဲလီၤလၢဟီၣ်ခိၣ်, ဒီးတူၢ်သံသး, ဒီးလၢထီၣ်ဆူညါအလိၤဒီး ဟံးထီၣ်ဝံၤပတၢ်သရူး ပတၢ်ကမၣ် ပတၢ်ဒဲးဘးလၢပမၤသ့ၣ်တဖၣ်န့ၣ်, ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ပကတုၤလၢတၢ်အိၣ်ခိးက့ၤ, ပကန့ၢ်ဘၣ်တၢ်မူထူယိာ်. ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်န့ၣ် ကပျၢ်န့ၢ်ပတၢ်ကမၣ်လၢပမၤကမၣ်ဘၣ်သ့ၣ်တဖၣ် လၢဟီၣ်ခိၣ်အံၤ. ကစၢ်ယ့ၣ်ၡူးခရံာ်တဲဒၣ်လၢ ယတဟဲက့ၤကိးပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးဖိလၢတၢ်ဖီၣ်ဟ့ၣ်လီၤအဂ့ၤတၢ်လီၤ. ဒီပုၢ်ဝဲၢ်, နၤယၤပအိၣ်မူလၢဟီၣ်ခိၣ်န့ၣ် ပမၤကမၣ်ဝဲဒၣ်ဒီးဟီ, ပဟဲလီၤစၢၤလီၤသွဲၣ်လၢတၢ်ဒဲးဘး, တၢ်ဒဲးဘးန့ၣ် ပမၤဘၣ်ဒီးဟီ, ဘၣ်ဆၣ်ပမ့ၢ်ဟဲက့ၤပီၢ်ယၢ်လီၤကသးဒီး ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် ကစၢ်ယွၤန့ၣ်အဲၣ်ပှၤလီၤ. နၤဒီးယၤန့ၣ် ပတလၢတပှဲၤဘၣ်, ပမ့ၢ်ဟီၣ်ခိၣ် ပအိၣ်ဒီးပတၢ်ဂံၢ်စၢ်ဘါစၢ်လီၤ. ပတၢ်မၤဂ့ၤန့ၣ် ပမၤတၢ်ဂ့ၤဖဲလဲၣ်ဂ့ၤ ယအဲၣ်ဒိးတဲခီပညီန့ၣ် ကစၢ်ယွၤတပာ်တၢ်နီတမံၤ, ပှၤကညီတၢ်မၤဂ့ၤန့ၣ် လၢကစၢ်ယွၤအဂီၢ်န့ၣ် ကဲတၢ်ကလီကလီလီၤ. အဃိန့ၣ် ပမ့ၢ်ပီၢ်ယၢ်လီၤသးဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် အဝဲန့ၣ် ကစၢ်ယွၤန့ၣ် တူၢ်လိာ်ပှၤဒီးကစၢ်ယွၤန့ၣ် ကအဲၣ်ပှၤဒီးကစၢ်ယွၤန့ၣ် ကဆိၣ်ဂ့ၤပှၤလီၤ. တၢ်အဲၣ်တၢ်ကွံန့ၣ် အဟဲလၢကစၢ်ယွၤအအိၣ်လီၤ. ပမ့ၢ်ပှၤတၢ်ဒဲးဘးဖိ ပမၤကမၣ်တၢ်ဘၣ်ဆၣ်န့ၣ် ကစၢ်ယွၤန့ၣ်အဲၣ်ပှၤ. ကစၢ်ယွၤန့ၣ် ပှ့ၤက့ၤပှၤလၢကစၢ်ယ့ၣ်ၡူးခရံာ်အသွံၣ်ပှ့ၤလံ. ကစၢ်ယွၤန့ၣ် ပှ့ၤပှၤလၢကစၢ်ယ့ၣ်ၡူးခရံာ်အသွံၣ်လၢကစၢ်ယ့ၣ်ၡူးခရံာ်ဘၣ်အဲၣ်ဒိးသံသးလၢထီၣ်ဆူညါအလိၤန့ၣ် အခီပညီန့ၣ် ကစၢ်ယွၤန့ၣ် အိးထီၣ်ဝဲကျဲတဘိလၢပကဟဲက့ၤရ့လိာ်သးဒီးကစၢ်ယွၤ, ပကဖးကစၢ်ယွၤကလုၢ်ကထါ, ပကစံးထီၣ်ပတြၢၤကစၢ်ယွၤ. ဝဲန့ၣ် ကစၢ်ယွၤအိးထီၣ်ကျဲတဘိလၢပကဟဲက့ၤက့ၤဆူအအိၣ်. သ့ၣ်ညါလီၤနလုၢ်နပှ့ၤန့ၣ် အထဲသိးဒီးကစၢ်ယ့ၣ်ၡူးခရံာ်အသွံၣ်. တဘျီတခီၣ်ပတၢ်အိၣ်မူပကဆိကမိၣ်လိာ်သး, ပအိၣ်လၢဟီၣ်ခိၣ်ဒီးပဘၣ်တၢ်ဒုၣ်ဒွဲၣ်လၢဟီၣ်ခိၣ်ဖိအံၤ, ပှၤဂၤတအဲၣ်ပှၤလၢၤဘၣ်, ပတၢ်အိၣ်မူဒုး ပကမၤကတၢၢ်ဝံၤလၢတၢ်ဟးဂီၤလီၤ. ဘၣ်ဆၣ်ဒီပုၢ်ဝဲၢ် တဘၣ်မၤကတၢၢ်နတၢ်အိၣ်မူလၢတၢ်ဟးဂီၤဘၣ်, တဘၣ်မၤကတၢၢ်နတၢ်အိၣ်မူလၢတၢ်မူၤတၢ်ဘှီးဘၣ်, တဘၣ်မၤကတၢၢ်နတၢ်အိၣ်မူလၢပှၤတၢ်ဒုၣ်ဒွဲၣ်စံးအၢနၤဘၣ်. ပှၤဂၤမ့ၢ်တအဲၣ်နၤဘၣ်ဆိ သ့ၣ်ညါလၢကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်ပျၢ်ထီၣ်သးလၢထူၣ်စုညါလိၤန့ၣ် အဝဲန့ၣ်လၢနဂီၢ်ဒီးယဂီၢ်လီၤ. ကစၢ်ယ့ၣ်ၡူးခရံာ်တဲလၢ တၢ်ခဲလၢာ်န့ၣ်လၢထီၣ်ပှဲၤထီၣ်လံနီၤ, ပှၤလၢစူၢ်က့ၤနာ်က့ၤယၤန့ၣ် ကန့ၢ်ဘၣ်တၢ်မူထူယိာ်လီၤ. ကစၢ်ယ့ၣ်ၡူးခရံာ်ဒၣ် ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်သံလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်န့ၣ် လံာ်စီဆှံတဲဒၣ်လၢ ပကကွၢ်ဖဲ ဖံလံးပံးအဆၢဒိၣ် 2 အဆၢဖိ 11 တဲဒၣ်, ဒီးကယဲၢ်ပှၤအပျ့ၤခဲလၢာ်ကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ်လၢပၢ်ယွၤလၢအပူၤအဂီၢ်လီၤ. ပှၤခဲလၢာ်န့ၣ် ကဘၣ်အၢၣ်လီၤအီလီၤလၢကစၢ်ယ့ၣ်ၡူးခရံာ်မ့ၢ်ကစၢ်လၢပၢ်ယွၤလၢအပူၤအဂီၢ်လီၤ. ခီဖျိလၢကစၢ်ယ့ၣ်ၡူးခရံာ်န့ၣ် ဟဲပှ့ၤပှၤလၢဟီၣ်ခိၣ်လံ. ပှၤလၢအပျၢ်နတၢ်ဒဲးဘးန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. နကတုၤလၢတၢ်မူထူယိာ် တၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဝဲန့ၣ်ကစၢ်ယွၤအတၢ်အဲၣ်, ပဘၣ်သ့ၣ်ညါလၢကစၢ်ယွၤအတၢ်အဲၣ်ပှၤ ပမ့ၢ်သ့ၣ်ညါလၢကစၢ်ယွၤအဲၣ်ပှၤန့ၣ် ပအဲၣ်ပှၤဂၤန့ၣ်လီၤ. အဘူးကတၢၢ်န့ၣ် ပအဲၣ်ပဟံၣ်ဖိဃီဖိန့ၣ်လီၤ. ဒီးပအဲၣ်ပှၤလၢပဃၢၤန့ၣ်လီၤ. ဖဲပအိၣ်မူအခါန့ၣ် ဒီပုၢ်ဝဲၢ် ပာ်ကစၢ်ယွၤလၢနီၣ်ဂံၢ်တၢ ဒီးအဲၣ်ပှၤလၢနဃၢၤ တၢ်လၢတၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢထီၣ်ပှဲၤထီၣ်တၢ်သိၣ်တၢ်သီ ကစၢ်ယွၤကလုၢ်ကထါတဲဝဲ. အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ်အတၢ်မၤလိာ်ပှၤ လၢပကအဲၣ်လိာ်ကွံလိာ်ပသးဖဲပအိၣ်မူလၢဟီၣ်ခိၣ်အံၤ. ဒီပုၢ်ဝဲၢ်သ့ၣ်ဧၢ, ဒ်ကစၢ်ယွၤအဲၣ်ပှၤအသိးန့ၣ် မ်ပကအဲၣ်ပဟံၣ်ဖိဃီဖိ, အဲၣ်ပှၤလၢပဃၢၤ, ဒီးပကပာ်ယွၤလၢနီၣ်ဂံၢ်တၢဖဲပအိၣ်မူအခါ, အဝဲန့ၣ် ပဟံၣ်ဖိဃီဖိန့ၣ် ကဘၣ်ဆိၣ်ဂ့ၤလီၤ. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်. အၤမ့ၣ်.